အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါကိးဒံနီၢ်ဂၤဒဲး, ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, သရၣ်ဒိၣ်လွဲဖီအတၢ်လဲၤသဒၣ်ကွံာ်ပှၤအံၤ မ့ၢ်ဝဲဒၣ်တၢ်ကိၢ်ကိၢ်လၢၤလၢၤ, ဒီးပဆိကမိၣ်ဝဲဒၣ်အဂ့ၢ်ဒၣ်လဲာ်တုၤလၢခဲအံၤတလၢာ်ဘၣ်, မ့ၢ်ဝဲဒၣ်တၢ်လီၤသးအုးဒိၣ်မးန့ၣ်လီၤ. ဒီးလၢအတၢ်ကဲထီၣ်သးဝဲအံၤန့ၣ် ဘၣ်သ့ၣ်သ့ၣ်ပဝဲတနီၤ ပတသ့ၣ်ညါလီၤတံၢ်လီၤဆဲးဒံးဘၣ်, ဒီးတၢ်သံကွၢ်ကအိၣ်ဝဲဒၣ်နီၤ ကဲထီၣ်သးခီဖျိလၢကျဲဒ်လဲၣ်နီၤ, ဒီးခဲအံၤန့ၣ် ယထံၣ်ဘၣ်ဝဲဒၣ်လၢ KIC Karen Information Center တၢ်ကစီၣ်ဒၣ်ဝဲ ပာ်ဖျါထီၣ်ဝဲဒၣ်လၢကျိ accident ကဲထီၣ်သးအဂ့ၢ်အကျိၤဝဲ လီၤတံၢ်ဒိၣ်ဝဲဒၣ်တစဲးအဃိသတးန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်သုန့ၣ်လီၤ. ဒီးဒီပုၢ်ဝဲၢ်ဧၢ, ဒ်ပသ့ၣ်ညါဝဲဒၣ်အသိးလီၤ သရၣ်ဒိၣ်လွဲဖီဝဲအံၤန့ၣ် ဘၣ်တၢ်အဲၣ်ဘၣ်အီၤလၢကညီဖိအါဒံအါဂၤ လၢထံလီၢ်ကီၢ်ပူၤမ့ၢ်ဂ့ၤ ထံဆၢကီၢ်ဆၢမ့ၢ်ဂ့ၤ ဒီးထံဒိၣ်ကီၢ်လဲၢ်ဒၣ်လဲာ်န့ၣ် ပသ့ၣ်ညါဝဲဒၣ်အီၤမူမူနီၢ်နီၢ်န့ၣ်လီၤ. ဒီးတၢ်ကဲထီၣ်သးအံၤန့ၣ် လၢလါ November 15 သီအနံၤ မ့ၢ်ဝဲဒၣ်ဖဲမုၢ်ဆါခီ 11 နၣ်ရံၣ်တခီ လၢကၠီၣ်တဲာ်တၢ်ဆၢကတီၢ်ဒၣ်ဝဲ သရၣ်ဒိၣ်လွဲဖီဒၣ်ဝဲန့ၣ် အဝဲအိၣ်ဝဲဒၣ်လၢအစံာ်ပျီပူၤန့ၣ်လီၤ. ဒီးအဝဲအကျိလၢအစိာ်ဝဲတခိၣ်န့ၣ် အကျိချံအိၣ်ဝဲဒၣ်သၢဖျၢၣ်, ဒီးတၢ်စံးဝဲဒၣ်လၢအဝဲခးကွံာ်ဝဲဒၣ်အကျိချံန့ၣ်ခံဖျၢၣ်လံ, အိၣ်တ့ၢ်ဒံးဝဲဒၣ်တဖျၢၣ်ဒ်န့ၣ် အဝဲတပာ်သူၣ်ပာ်သးဘၣ်. ဖဲန့ၣ်န့ၣ် အဝဲမၢဝဲဒၣ်ဖါတံၢ်တဂၤ လၢအမၤစၢၤအီၤတၢ်လၢခုးပူၤတဂၤန့ၣ် စံာ်ပျီပူၤတဂၤန့ၣ် အဖိခွါဒၣ်ဝဲ ဟံးလီၤန့ၢ်ဝဲဒၣ်အီၤကျိ, ဒီးဖိသၣ်ဝဲန့ၣ် တဲဝဲဒၣ်နီၤ တမ့ၢ်လၢ အဒိၣ်ပသ့ၣ်ဒံးဘၣ်နီၤ, စံးတၢ်န့ၣ် အသးနံၣ်စါဒံးလီၤ, အသးနံၣ်စါဆံးအါလဲၣ်ဟီဒ်န့ၣ် တၢ်ကစီၣ်ဖဲအံၤပူၤတပာ်ဖျါထီၣ်ဝဲဘၣ်. ဘၣ်ဆၣ်ဒီးမ့ၢ်ဘၣ်တဲန့ၣ် မ့ၢ်ဒံးဒၣ်ဖိသၣ်ဒံးလီၤ. ဒီးအဝဲဟံးလီၤဝဲဒၣ်ကျိဝဲန့ၣ်နီၤ တပာ်သူၣ်ပာ်သးဝဲဒၣ်ဘၣ်. ဒ်န့ၣ်အသိးန့ၣ် အစုဒ့တဝဲန့ၣ် လဲၤခွဲးဘၣ်ဝဲဒၣ်လၢကျိအထ့ခွံ အဃိသတးန့ၣ် ကျိန့ၣ်ဂုာ်ဆါဝဲဒၣ်, ဒီးကျိချံန့ၣ် ဟးထီၣ်ဝဲဒၣ် ဒီးလဲၤဘၣ်ဝဲဒၣ် သရၣ်ဒိၣ်လွဲဖီလၢအချၢဃံတပၤ ဒီးနုာ်လီၤဝဲဒၣ်ဆူသးနါပှၢ် ဒီးဘၣ်ဝဲဒၣ်နီၤ လၢအကိာ်ပူၤလၢအရ့ဒိၣ်သ့ၣ်တဖၣ်နီၤ. အဃိသတးန့ၣ် ကျိချံန့ၣ်အိၣ်တ့ၢ်ဝဲဒၣ်လၢအသးနါပှၢ်ပူၤ ဒီးဖဲန့ၣ်န့ၣ်တဘျီဃီန့ၣ်နီၤ ဘၣ်တၢ်ကိးဝဲဒၣ် emergency ဒီးဘၣ်တၢ်လဲၤဆှၢဝဲဒၣ် သရၣ်ဒိၣ်လွဲဖီလၢ ဝ့ၢ်ကံၢ်မဲတၢ်ဆါဟံၣ်ဖးဒိၣ် ဘၣ်ဆၣ်ဒီးအဝဲလဲၤတုၤဒီးအသးသမူတအိၣ်လၢၤဘၣ်န့ၣ်လီၤ. အဃိသတးန့ၣ် မ့ၢ်ဝဲဒၣ်တၢ်လီၤသးအုးဒိၣ်မးလၢတၢ်လဲၤသဒၣ်ကွံာ်ပှၤအံၤကဲထီၣ်ဒၣ်သတူၢ်ကလာ် လၢတၢ်တဆိကမိၣ်ဝဲဒၣ်အပူၤန့ၣ်လီၤ. ဒီးယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်တစဲးဖိ ဘၣ်ဃးလၢသရၣ်ဒိၣ်လွဲဖီဒီးယဲ ယသ့ၣ်ညါအီၤဒ်လဲၣ်တဂၤအဖီခိၣ် ဘၣ်မနုၤဃိလဲၣ် ပှၤအါဒံအါဂၤကသ့ၣ်ညါအီၤဒီး အဝဲန့ၣ်တမ့ၢ်ပှၤတဂၤလၢ အရ့ထဲပှၤဒိၣ်ပှၤထီမ့ၢ်ဂ့ၤဘၣ် ဒီးအကွၢ်ဒိၣ်တၢ်မ့ၢ်ဂ့ၤဘၣ် ပှၤဒ်လဲၣ်ဒ်လဲၣ်န့ၣ် အဝဲရ့အသ့ခဲလၢာ်. အဃိသတးန့ၣ်နီၤ ယကတိၤဘၣ်တၢ်ဒီးအိၣ်တဘျီခံဘျီဒီးသရၣ်န့ၣ် နကတိၤတၢ်န့ၣ် မ့ၢ်မုၢ်နၤဆၢညါကတိၤတၢ်န့ၣ်နီၤ ပှဲၤဒီး energy တၢ်ဂံၢ်တၢ်ဘါ ဒီးတၢ်မ့ၢ်မုၢ်နၤဆၢဒီးဟ့ၣ်ဂံၢ်ဟ့ၣ်ဘါဝဲဒၣ်ယၤန့ၣ်လီၤ. ဖဲန့ၣ်ဆၢကတီၢ်န့ၣ် ဘၣ်ဝဲဒၣ်ဖဲယက့ၤလီၤဟးဝဲဒၣ်လၢကၠီၣ်တဲာ်ကီၢ်ဆၢကတီၢ် ဒီးသရၣ်ဒိၣ်လွဲဖီတဝဲန့ၣ် အဝဲကိးယၤ ဒီးပကတိၤသကိးဒၣ်လၢ Messenger ဒီးအဝဲတဲဒၣ် မုၢ်မုၢ်အ့ဧၢ ဟဲထီၣ်ဟးအိၣ်ကိးယၤနီၤ ယဘၣ်သးထံၣ်နၤကတိၤတၢ်ဒီးနၤ ဒီးယတဲအီၤသရၣ်ဧၢ ယဘၣ်သးထံၣ်နၤက့နီၤ ယကကွၢ်ဝဲဒၣ်တၢ်ဆၢကတီၢ်တၢ်အိၣ်သးဒီး ယကလဲၤအိၣ်ကိးနၤ ဘၣ်ဆၣ်ဒီးယဆိကမိၣ်ဝဲဒၣ်လၢသရၣ်ဒိၣ်လွဲဖီန့ၣ် အိၣ်ဘူးဝဲဒၣ်ဒီးမုၢ်ယူၤမဲဆီလီၤ ယတပာ်သူၣ်ပာ်သးလၢအဝဲအိၣ်ဝဲဒၣ်လၢကံၢ်မဲတပၤန့ၣ်ဘၣ်. ဒီးယက့ၤလီၤလၢကီၢ်ပူၤ ယဟဲက့ၤထီၣ်ဒီး ယသ့ၣ်ညါက့ၤလၢအဝဲအိၣ်လၢကံၢ်မဲတပၤ ယတဲသရၣ်ဧၢ နအိၣ်လၢကံၢ်မဲတပၤ ယတသ့ၣ်ညါ ယလဲၤလၢကံၢ်မဲဝံၤတဘျီဟဲက့ၤလီၤလံနီၤ. အဃိသတးန့ၣ် ဆိကမိၣ်သး ခါဆူညါဒ်တၢ်ဆၢကတီၢ်ကအိၣ်ဒံးဧါယဲနီၤ ကလဲၤအိၣ်ကိးဒၣ်ဝဲသရၣ်လၢယမ့ၢ်ဟဲက့ၤလီၤလၢခံသဝီမး ဘၣ်ဆၣ်ဒီးယတၢ်မၤယံာ်မၤနီၢ်သးဝဲအံၤန့ၣ်နီၤ ကဲထီၣ်ဝဲဒၣ်တၢ်ပီၢ်ယၢ်စဲၤခံလၢယဂီၢ်ဖးဒိၣ်ညါ ပှၤလုၢ်ဒိၣ်ပှ့ၤဒိၣ်တဂၤအံၤန့ၣ် ယကြၢးထံၣ်ဘၣ်အီၤလၢယမဲာ်သကိးမဲာ် ဘၣ်ဆၣ်ဒီးယတထံၣ်ဘၣ်အီၤဘၣ် ခီဖျိလၢယတၢ်မၤယံာ်မၤနီၢ်သး တၢ်တပာ်လုၢ်ပာ်ပှ့ၤဝဲဒၣ်တၢ်ဆၢကတီၢ်အဖီခိၣ်န့ၣ်လီၤ. အဃိသတးန့ၣ် မ့ၢ်ဝဲဒၣ်တၢ်သးအုးဖးဒိၣ်လၢ ယနီၢ်ကစၢ်တဂၤအဂီၢ်နီၤ. ဒီးပမ့ၢ်ကွၢ်ဝဲဒၣ်သရၣ်ဒိၣ်လွဲဖီန့ၣ် အဝဲမ့ၢ်ဝဲဒၣ် KTG Karen Tai Group ခိၣ်နၢ်တဂၤစ့ၢ်ကီး, ဒီးပှၤကညီဖိသ့ၣ်တဖၣ်အဝဲအဂီၢ်န့ၣ် အဝဲမ့ၢ်ဝဲဒၣ်ပှၤလုၢ်ဒိၣ်ပှ့ၤဒိၣ်ဖးဒိၣ်တဂၤန့ၣ်လီၤ. လၢယိၤကီၢ်ပူၤမ့ၢ်ဂ့ၤနီၤ ကီၢ်ဆၢဖဲန့ၣ်မ့ၢ်ဂ့ၤ အဝဲတဝဲန့ၣ် ကျဲၤန့ၢ်ပှၤကညီဖိလၢအဘၣ်ကီဘၣ်ခဲနီၤသ့ၣ်တဖၣ်တၢ်, ဒီးတကးဒံးဘၣ်န့ၣ် တၢ်ဘျးစဲမ့ၢ်အိၣ်ထီၣ်ဝဲဒၣ်လၢယိၤပှၤဘၣ်မူဘၣ်ဒါန့ၣ် အဝဲတဝဲန့ၣ် ကျဲးစၢးတဲစၢးတဲန့ၢ်ခဲကတိၤစၢၤဒီးမၤစၢၤဝဲဒၣ် ပှၤကညီဖိန့ၣ်နီၤ တစှၤဘၣ်. ဒ်န့ၣ်အသိးလၢထံလီၢ်ကီၢ်ပူၤနီၤ တၢ်ဒုးတၢ်ယၤကဲထီၣ်မ့ၢ်ဂ့ၤ လၢအပူၤကွံာ် 2019 ဖဲန့ၣ်စ့ၢ်ကီးန့ၣ်နီၤ အဝဲမၤစၢၤစ့ၢ်ကီးဝဲဒၣ်နီၤ သရၣ်မုၣ်နီၢ်အူလၣ်လၢပယီၤသုးပဒိၣ်တဝဲန့ၣ် ဟံးဂ့ၢ်ဝီဝဲဒၣ်အီၤဖဲန့ၣ်န့ၣ် အဝဲတဝဲန့ၣ်လၢကံၢ်မဲဖဲန့ၣ် ပယီၤသုးမီၤစိရိၤနီၤ အရူမဲာ်ညါန့ၣ် KTG အဖွဲ့ တဝဲန့ၣ် လဲၤပာ်ဖျါထီၣ်ဝဲဒၣ်အသးနီၤ, ဒီးလဲၤပာ်ဖျါထီၣ်ဝဲဒၣ်တၢ်တမံၤတတီလၢ ပယီၤသုးမီၤစိရိၤမၤဝဲဒၣ်ပှၤကညီအဖီခိၣ်န့ၣ်နီၤ, အဝဲလဲၤပာ်ဖျါထီၣ်ဝဲ. ဒ်န့ၣ်အသိးလၢမုၢ်တြီၢ်ဖၣ်ပူၣ်ဖဲန့ၣ်စ့ၢ်ကီး တၢ်ဒုးတၢ်ယၤအဃိ ပှၤဃ့ၢ်မှံဟးဖျိးသ့ၣ်အိၣ်ထီၣ်န့ၣ် အဝဲဂဲၤလိာ်ဝဲဒၣ် ဒီးမၤစၢၤဝဲဒၣ်လၢတၢ်အီၣ်တၢ်အီမ့ၢ်ဂ့ၤ, ဒီးတၢ်လိၣ်အကလုာ်ကလုာ်သ့ၣ်တဖၣ်မ့ၢ်ဂ့ၤန့ၣ်လီၤ. တကးဒံးဘၣ်န့ၣ် လၢအပူၤကွံာ် 2020 အပူၤ လါယူၤလံ 16 သီဖဲန့ၣ်စ့ၢ်ကီး လၢမုၢ်တြီၢ်ကီၢ်ရ့ၣ်တဝဲ ဒွဲၣ်လိာ်ကီၢ်ဆၣ် ပိလိထးဖဲန့ၣ်တဝဲန့ၣ် အဝဲန့ၣ် ပှၤကညီမုၣ်လၢအမံၤမ့ၢ်ဝဲဒၣ် နီၢ်မုၢ်နီၢ်တဝဲလၢအသးနံၣ်အိၣ်ဝဲဒၣ် 40 န့ၣ်နီၤ, အဝဲန့ၣ်လၢသဝီအမံၤဝဲဒၣ် ခိသွံထးနီၤ, လါကိပၠိၣ်သဝီဖဲန့ၣ်စ့ၢ်ကီးန့ၣ် ပယီၤသုးနီၤ စစ်ဆင်ရေးအမှတ် 8 နီၤ လၢအပာ်လီၤဝဲဒၣ်အသးဖဲန့ၣ်န့ၣ်နီၤ, ခမရ 409 အပှၤလၢအမ့ၢ်ဒၣ် မောင်သန်းမိုးလွင် ဒီး မောင်အေးမင်း ခံဂၤန့ၣ် အဝဲတမျၢ်ဝဲဒၣ်နီၢ်မုၢ်နီၢ် ခးသံဝဲဒၣ်အီၤ ခးဝဲဒၣ်လၢကျိသၢထံၣ် ဟံးန့ၢ်ဝဲဒၣ်တၢ် ဆူတၢ်တီၤသ့ၣ်တဖၣ်မ့ၢ်ဂ့ၤနီၤ, တၢ်သ့ၣ်တဖၣ်အံၤန့ၣ် ဒ်သိးတၢ်တီၢ်တုၤသိးကအိၣ်အဂီၢ်န့ၣ် သရၣ်ဒိၣ်လွဲဖီဒီး KTG သ့ၣ်တဖၣ် ဒီးပှၤကညီဖိဖဲန့ၣ်သ့ၣ်တဖၣ်န့ၣ် လၢသရၣ်ဒိၣ်လွဲဖီတၢ်တီခိၣ်ရိၣ်မဲ အဝဲသ့ၣ်ဟူးဂဲၤစ့ၢ်ကီးဝဲဒၣ် လၢယိၤကီၢ်ဝံၤကံၤမဲဖဲန့ၣ် လၢအမဲရကၤ embassy ရူမဲာ်ညါမ့ၢ်ဂ့ၤ, ကီၢ်ပယီၤ embassy အရူမဲာ်ညါမ့ၢ်ဂ့ၤနီၤ, ဃ့ထီၣ်စ့ၢ်ကီးဝဲဒၣ် တၢ်တီၢ်တုၤသိးဒီးတီၣ်ထီၣ်စ့ၢ်ကီးဝဲဒၣ် ဒ်လဲၣ်သ့ၣ်တဖၣ်နီၤ. အဝဲအံၤန့ၣ်မ့ၢ်ဝဲဒၣ် သရၣ်ဒိၣ်လွဲဖီအဂ့ၢ်အကျိၤတနီၤ, ဒီးသရၣ်ဒိၣ်လွဲဖီတၢ်လဲၤသဒၣ်ဝဲအံၤန့ၣ် အိၣ်လီၤတဲာ်ဝဲဒၣ်အမါသးဘိ ဒီး အဖိမုၣ်ခံဂၤဒီးအဖိခွါတဂၤန့ၣ်လီၤ. ဒီးအဝဲတခါန့ၣ် မ့ၢ်ဝဲဒၣ်သရၣ်ဒိၣ်လွဲဖီ အမၤဝဲဒၣ် live လၢအပူၤကွံာ်ခံသီတချုးဒံးလၢ accident ဝဲကဲထီၣ်ဒံးဘၣ်နီၤ, ဒီးမ့ၢ်ဝဲဒၣ် live လၢခံကတၢၢ်တဘျီလၢအမၤဝဲဒၣ်အဃိန့ၣ် ယအဲၣ်ဒိးထၢနုာ်ဃုာ်ဝဲဒၣ် လၢဖဲအံၤလၢတၢ်သ့ၣ်နီၣ်ထီၣ်က့ၤဝဲဒၣ်အဝဲအဂီၢ် ဒီး video တနီၤလၢဘၣ်ထွဲဒီးအီၤ. ဘၣ်မနုၤဃိလဲၣ် ခဲအံၤန့ၣ် ပသ့ၣ်ညါလီၤ Facebook တဖျၢၣ်အံၤန့ၣ် တမ့ၢ်လၢပကထံၣ်လၢအမ့ၢ်အူဖိ messenger ဖိအမဲာ်ကပီၤထီၣ်လါလၢၤဘၣ်, ဒီးပတမ့ၢ်လၢပကထံၣ်ဘၣ်လၢအဝဲကတိၤတၢ်မုၢ်နၤဆၢသးသ့ၣ်တဖၣ်လၢၤဘၣ်နီၤ. အဃိသတးန့ၣ် လၢတၢ်သးအုးအပူၤ ဃုာ်ဒီးဟံၣ်ဖိဃီဖိသ့ၣ်တဖၣ် สวัสดีครับ နၤလၢအဂ့ၤ နံၤလၢအဂ့ၤ ပုၢ်ယဝဲၢ် ယမိၢ်ယပၢ် ယပှၤကလုာ်အကျိာ်ကျံဃီဂၤဒဲးနီၤ. ခဲအံၤန့ၣ် ဒီပုၢ်ဒီဝဲၢ်ဧၢ, ပလဲၤအိၣ်ဖှိၣ် KTG Karen Thailand Group လၢ เชียงราย နီၤ. အံၤန့ၣ် ပဟးက့ၤ ပအိၣ်လၢ เชียงราย န့ၣ် ပဟးက့ၤတုၤလၢကံၢ်မဲလံ. မီၢ်တကးလၢပဒိးတဘ့ၣ်န့ၣ် အိၣ်ဝဲဒၣ် ပ รองประธานสภา နီၤ. ထါလီၤဖီအိၣ်ခွါ ဘၣ်ဘၣ်ကဲဝဲထါလီၤ. ဖိလီၤ ဘၣ်ဘၣ်ကဲဝဲ ဖိလီၤ, ဖိလီၤ, ယဝဲၢ် ဘၣ်ဘၣ်ကဲဝဲ, တိၢ်နီၣ်, မ့ၢ် สวัสดีครับ สวัสดีครับ မ့ၢ် ขอบคุณสำหรับผู้ที่เข้ามาดูทุกคนนะครับ စံးဘျုးဘၣ်နသုကိးဂၤန့ၣ်လၢဟဲနုာ်ကွၢ်ဒီးနီၤ. ပှၤတဘျုးဂၤကယၤကရၢဒိၣ်ဧၢ, အိၣ်ဖှိၣ်မၤသးဒ်လဲၣ်, KTG အတၢ်အိၣ်ဖှိၣ်နီၤ. ယဘၣ်သးတဲယမိၢ်ယပၢ်ယပုၢ်ယဝဲၢ် ပှၤလၢဂဲၤယထံယကီၢ် ဟ့ၣ်လီၤသးလၢပကီၢ်သူလ့ၤတဘ့ၣ်နီၤ, ကိးဂၤဒဲးနီၤ. တၢ်ဂၤဟုၣ် ယဘၣ်သးဘိးဘၣ်အံၤနၤလၢ တၢ်ထံၣ်လိာ်သးတဘျီညါအံၤ ပဝဲ 17 ကီၢ်ရ့ၣ်န့ၣ် ပဟဲတလၢာ်ဘၣ်နီၤ. ပဟဲန့ၣ် 13 ကီၢ်ရ့ၣ်ဘၣ်ဒီးနီၤ, လၢဘီကိးတဟဲဘၣ်နီၤ. လၢတၢ်န့ၣ်အဃိ ယဘၣ်သးတဲဘၣ်ပုၢ်ဝဲၢ်ကအံၤနီၤ, လၢတဟဲဘၣ်အိၣ်တနီၤ, လၢအဟဲကျါအိၣ်တနီၤ, အါတက့ၢ်ဟဲလၢလီၤနီၤ, တဟဲဘၣ်တဖုခံဖုလၢအအိၣ်ယံၤအိၣ်ယီၢ်ကျါန့ၣ်လီၤနီၤ. တၢ်တမံၤလၢပတၢ်တဲကိးမုၢ်ကိးကးန့ၣ် ဘၣ်ဃးတဲဝဲဒၣ် မၤထီၣ်စ့ပာ်ကီၢ်လၢ KTG အစ့ပာ်ကီၢ် လၢ KTG အစ့ပာ်ကီၢ်တွံၢ်န့ၣ် ဒီပုၢ်ဒီဝဲၢ်ဧၢ, ပကဖးအီၤအါထီၣ်အါထီၣ်, မ့ၢ်တုၤလၢတကွဲၢ်ယဲၢ်ကလီၢ်န့ၣ် ပကမၤထီၣ် business တမံၤနီၤ, လၢကီၢ်ဆၢ အမၠး အဘျုးအဖီ ခဲလၢာ်ကိးဘးကိးဆိးန့ၣ် ပကမၤဒိၣ်ထီၣ်က့ၤပကီၢ်သူလ့ၤ. အန့ၣ်န့ၣ်တၢ်တမံၤနီၤ, မဟါပဖးကးထီၣ်မၤအီၤလံနီၤ. တဂၤ မဟါပဖးဖှိၣ်လၢ စ့တတွံၢ်လၢပက ကလီၤ ပကတိစၢၤမၤစၢၤက့ၤပကီၢ်သူလ့ၤ မ့ၢ်လီၤဒီး ကအါထီၣ်ကီးဒီးဆူညါခီန့ၣ်န့ၣ် မဟါပန့ၢ်အီၤ 200,000 ဘျဲၣ်လံနီၤ. မ့ၢ်တုၤလၢမးတကွဲၢ်ယဲၢ်ကလီၢ်ဘျီန့ၣ်ဒီး KTG အကမ့ၢ်တံာ်န့ၣ် ကမၤထီၣ် business တတိၤ, ဒီးကဆဲးကျိးလီၤအသးဒီးကီၢ်သူလ့ၤဒီးကီၢ်ကၠီၣ်တဲၣ်နီၤ, လၢအီၣ်ဒိးလီၤကွၢ် ပကီၢ်သူလ့ၤအီၣ်တၢ်လဲၣ် လၢအါကတၢၢ်အီၣ်တၢ်သိဧါ အီၣ်ဆူမိၢ်ဧါကျါန့ၣ်နီၤ. ဟုသး ပကပှ့ၤ ဒီးပကဆါ အမ့ၢ်အဖီတကျါန့ၣ် ပကမၤဒိၣ်ထီၣ်ပကီၢ်သူလ့ၤန့ၣ်လီၤ. အန့ၣ်မ့ၢ်ဝဲဒၣ်တၢတမံၤနီၤ สวัสดีครับ ခံမံၤတမံၤန့ၣ် ပတဲလီၤသးဘၣ်ဃးဒီး တၢ်ဆီၣ်ထွဲမၤစၢၤကနံၣ်အံၤန့ၣ် ကူးသံကူးဘု ဒီပုၢ်ဒီဝဲၢ်ဧၢ, အံၤန့ၣ် ပကူးဘုပြးပြးလီၤ ပတဲလီၤသးလၢ ပမၤဆူၣ်ထီၣ်ပဂံၢ်တစဲးဒီး เชียงราย နကမၤစၢၤအတဲာ်ပှဲၤကထိလဲၣ်, ဟဲဃဲဒီး เชียงใหม่ ကမၤစၢၤဒီးအတဲာ်ပှဲၤကထိလဲၣ်, ဟဲဃဲဒီး แม่ฮ่องสอน ကမၤဒီးအတဲာ်ပှဲၤကထိလဲၣ်, จังหวัดตาก ကမၤဒီးအတဲာ်ပှဲၤကထိလဲၣ်, ลำปาง ลำพูน กาญจนบุรี สังขละบุรี ราชบุรี เพชรบุรี กำแพงเพชร နီၤ, တကီၢ်ရ့ၣ် တကီၢ်ရ့ၣ်န့ၣ် ကရၢခိၣ် KTG လၢအစီၤတဂၤအံၤ ကဆဲးကျိးက့ၤဝဲဒၣ် ကရၢခိၣ်တဖုဘၣ်တဖုလၢ နတၢ်ဆီၣ်ထွဲမၤစၢၤလၢပှၤစုးမုၢ်စ့ၣ်ဘိ ပှၤကီၢ်သူလ့ၤကံၣ်မုၢ်ကံၣ်ဖျိးအဂီၢ်န့ၣ် လၢဘၣ်ကီဘၣ်ခဲအခါန့ၣ်န့ၣ် မၤအါထီၣ်တစဲးဒီး မၤဆူၣ်ထီၣ်ဂံၢ်တစဲးဒီး တဲဒ်န့ၣ်နီၤ, လၢတၢ်န့ၣ်အဃိ ယဆိကမိၣ်စးထီၣ် လၢဂီၤမုၢ်စးထီၣ်န့ၣ်န့ၣ်နီၤ, KTG ကရၢခိၣ်ဒီးကမ့ၢ်တ့ၢ်ပှၤဘၣ်မူဘၣ်ဒါဒီး ကဆဲးကျိးဝဲတကီၢ်ရ့ၣ်တကီၢ်ရ့ၣ်လၢ မၤဆူၣ်ထီၣ်ပဂံၢ်စဲးဒီးနီၤနီၤ, တၢ်လၢပမ့ၢ်ဘၣ်သးတၢ်တမံၤမံၤန့ၣ် ပမ့ၢ်အိၣ်ဃိဒိန့ၣ် ပတတုၤဖီတၢၣ်ဘၣ်နီၤ, အန့ၣ်မ့ၢ်ဝဲဒၣ် တၢ်ခံမံၤတမံၤနီၤ. လၢ ယဆိကမိၣ်လၢအဂၤဖးန့ၣ်ဒီး ပကတဲကီၣ်ကးက့ၤလၢခံတဲဝဲနီၤ, မ့ၢ်အဒိၣ်ကတၢၢ်န့ၣ်န့ၣ် တၢ်ဂၤဟုၣ် ပကဘၣ်စးထီၣ်ဆီၣ်ထွဲမၤစၢၤလီၤ. ပနၢ်ဟူလၢ ပဖုဖုဘီဖုနၢၤဒါ ဒီးပဖု တၢ်လီၤနၤ မဟါတဲလိာ်သး ဖုအဲၣ်ခွံ ဖုစၢ်လိ ဖုကၠီစဲၣ် ဖုဒးဘီ ဖုနၢၤဒါ ဖုဘီကၠီနီၤ, လၢသုးက့တၢ သုးက့ခံ သုးက့သၢ သုးက့ယဲၢ် သုးက့လွံၢ် ဒီးသုးက့ဃု တဲဝဲဒၣ် ဘၣ်ဒီးတၢ်အိၣ်စး တဂ့ၤလၢၤဘၣ်အီၤ, ဘၣ်ကတီၤသးအီၤနီၤ. မ့ၢ်လၢသုးက့နွံန့ၣ် ပတနၢ်ဟူတၢ်ကစီၣ်နီတမံၤဒံးဘၣ်နီၤ, မ့ၢ်လၢသုးက့ဂၤဖးဒီး ပနၢ်ဟူလံ တဲဘၣ်ကတီၤသးနီၤ. အန့ၣ်ဝံၤဒီးန့ၣ်နီၤ ကန့ၢ်ပဟးက့ၤလံ, ဘၣ်ဂၤဂၤက့ၤဆိလံနီၤ, ပဝဲဒၣ်ပဟးက့ၤလၢခံတစဲးလီၤထဲဘၣ် ယဖိဒိၣ်မုၣ်ခံဂၤလဲၤဖီၣ်ပခံဒီး အဝဲဒၣ် အလ့ၣ်တအိၣ်အလိၤဘၣ်, အကဘၣ်ဟးက့ၤဒီး ပဘၣ်လဲၤဃ့န့ၢ်အခွဲးဒီး ပလံးခိၣ်ဖးဒိၣ်မး, အဘၣ်ဒီးလၢအိၣ်ဘှံးနံၤန့ၣ်နီၤ ပဃ့တစ့ဒီး ပအိၣ်ခိးတုၤလၢမုၢ်ဃ့ၢ်လီၤဒီး ပဆဲးကျိးလၢက့ၤသးဒီးပှၤခိၣ်ပှၤနၢ်လၢ ပပြးလၢပှၤခိၣ်ပှၤနၢ်လၢကၠီၣ်တဲၣ်အတၢ်ဒီး အဝဲဟ့ၣ်က့ၤပှၤခွဲးဟးထီၣ်ဃဲဃဲဒီး ပဟးက့ၤတုၤလၢခံမဲာ်လံ. အံၤန့ၣ်မုၢ်မုၢ်ဝဲဒၣ်လၢဂီၤဒီး KTG ကရၢခိၣ် ဒီးဒီးပစးပှၢ်ဖိလၢအူထါ အဝဲဒၣ်က ဆှၢလီၤက့ၤမုၢ်မုၢ်တုၤလီၤလၢကီၢ်ဆၢနီၤ. မ့မ့ၢ်ယဲတခီန့ၣ် ယတဲလိာ်သးဒီးပှၤခိၣ်ပှၤနၢ်လၢ ကံၢ်မဲာ်လၢ ယကမၢမုၢ်မုၢ်က့ၤအိၣ်ဒီးယၤနီၤ, မုၢ်မုၢ်အဲၣ်ဂ့ၤဒီးအပုၢ်ကဒါ က့ၤအိၣ်ဒီးယၤတနွံ, ဟဲဃဲဒီး ယကလဲၤလီၤဆၢ, ယကမၢလၢသုးခွါမၣ်တခိၣ်လဲၤလီၤဆၢက့ၤအီၤ လၢပခိၣ်ပနၢ်လီၤတဲဝဲဒၣ် တညီဘၣ်တဲဝဲဒၣ်နီၤ, အကစၢ်အိၣ်လၢထံဆၢကီၢ်ဆၢန့ၣ် ကဘၣ်ဂဲၤပျုၢ်တၢ်ဒုးတၢ်ယၤ ဂ့ၢ်ဂီၤအူတၢ်ကတီၢ်လီၤ ဘၣ်ဆၢလီၤမ့ၢ်ချ့ အဝဲကဘၣ်ကျဲၤတၢ်အီၣ်တၢ်အီနီၤ. လၢတၢ်န့ၣ်အဃိကန့ၢ်ပဟးက့ၤလံ, အဝဲဒၣ်က့ၤအိၣ်ဘှံးဖဲကံၢ်မဲာ်, တနၤညါအံၤဒီး KTG ကရၢခိၣ် ကဟးဂုၤဝဲအီၣ်ဂုၤဝဲအတၢ်နီၤ, မ့မ့ၢ်ဝဲဒၣ်ပဟးက့ၤလီၤလံလံနီၤ. ဒီးတၢ်လၢယဘၣ်သးတဲဘၣ် ယပုၢ်ယဝဲၢ် ယမိၢ်ယပၢ် ယဖိမုၣ်ဖိခွါ ယနီၢ်ယကၠီ ပှၤလၢအလိၣ်ဘၣ်က့ၤတၢ်သဘျ့ကိးဂၤဒဲးနီၤ, တၢ်နံၣ် 70 န့ၣ် ယဆိကမိၣ်လၢ တၢ်ဆၢကတီၢ်လဲၤပူၤပှၤဖးယံာ်လံနီၤ. လၢတၢ်န့ၣ်အဃိဒီး မုၢ်ခီယနၢ်ဟူတၢ်ကစီၣ်လၢ တၢ်ဂၤ ယဂီၤမီၢ်စၢၤယၤအိၣ်တဂၤနီၤ ဘၣ်ဃးဒီးမုၢ်မုၢ်တဲလီၤတၢ်န့ၣ် တဲဝဲဒၣ်ဖုရိကၠၢၢ်ဧၢ, နဒီကဒၢက့ၤနပှၤမ့ၢ်သ့ဘၣ်န့ၣ်န့ၣ် တၢ်ဂၤထီထီၣ်က့ၤန တၢ်ဂၤန့ၣ်မး မၤန့ၢ်က့ၤနဒံၣ်ချံန့ၣ် ဖီမုၢ်ကထီထီၣ်က့ၤဝဲ ဃဲဃဲန့ၣ် မၤန့ၢ်က့ၤဖီမုၢ်လံာ်ထီထီၣ်လၢနလိၤန့ၣ် တဲဝဲဒၣ်. ယကနၣ်ဒီး ဖုရိကၠၢၢ်ဘၣ်ဒီး ဖုရိကၠၢၢ်ဘၣ်ဒီး နကနၢ်ဟူယတၢ်တူၢ်နီၤ, ဖုဒီး ပဂဲၤထံဂဲၤကီၢ်အခါဒီး မၤမ့ၢ်သ့ဒီး ပမိၢ်ပပၢ်ပကဲခိၣ်ကဲနၢ်လီၤဒီး ပဘၣ်ကနၣ်ဒ်ပှၤဂီၢ်မုၢ်ကဲနီၤ, ပမ့ၢ်ကနၣ်ပှၤဂီၢ်မုၢ် အကလုၢ်ကဆီၣ်ကၢ်လဲၣ်, ပကဘၣ်မၤကၢ်လဲၣ်, ယဆိကမိၣ်တၢ်အိၣ်ဖှိၣ်တၢ်တဲမုၢ်ကီၣ်ကးန့ၣ် တုၤလၢ ပဖိမုၣ် ဖီမုၢ်ပှၢ် မၤပကူဒီးက့ၤနံၣ်, မၤပထီဒီးက့ၤပလံာ်ဘျီဒီး ယဆိကမိၣ်လၢ ယဆိကမိၣ်လၢ ပမိၢ်ပပၢ်ပခိၣ်ပနၢ်လီၤန့ၣ်ဒီး တအိၣ်ကီၢ်နီတဘ့ၣ်ဒံးဘၣ်နၤ, ယတနၢ်ဟူကီၢ်နီတဘ့ၣ်ဒံးဘၣ်လၢ အဖိမုၣ်ဖိခွါ ကွၢ်ခိၣ်နၢ်ဃဲၤ မၤဝဲတၢ်ထီထီၣ်က့ၤအလံၢ်, ဟဲဃဲၤလၢအဒံၣ်ကက့ၤထီထီၣ်က့ၤဖိမုၣ်အလိၤန့ၣ်နီၤ, ယပီနၢ်ဟူတဟါညါအံၤလီၤနီၤ. မ့ၢ်ဝံသးစူၤ ခံမံၤတမံၤတဲဝဲဒၣ် ကမၤထီၣ်က့ၤဒီး ဖိမုၣ်အသုးဒီးကဒၢးဒီးတဲဝဲဒၣ်, ပှၤလၢယတၢ်ဆိကမိၣ်တဂၤန့ၣ်နီၤ, ပှၤဘၣ်ဒီး ယဖိမုၣ်လၢအတဲတၢ်တဂၤအံၤ ယတသ့ၣ်ညါဘၣ်, မ့ၢ်လီၤအတဲတၢ်တဂၤအံၤဒီး ပှၤယကွၢ်ဘၣ်ဒီးအသးကလၢာ်ဒ်ခိၣ်ဒ်နၢ် ဖးက့ၢ်လံနၤ, တုၤလၢပဖိမုၣ်တဂၤ ဖိမုၣ်ကညီမုၣ်တဂၤ ကွၢ်တရၤသးလၢၤဘၣ်, ကဘၣ်မၤထီၣ်က့ၤကညီမုၣ် ဒီးကဒၢး ကီၢ်သူလ့ၤန့ၣ် ယဘၣ်သးလၢမိၢ်ပၢ်န့ၣ် ကပှဲၤထံနီၤဖးက့ၤနီၤ, တၢ်ကလုၢ်ကိးကလုၢ်န့ၣ် လၢအဂ့ၤ လၢအကဲထီၣ်ပတၢ်မၤလိာ် ကဲထီၣ်ပတၢ်သိၣ်လိဒုး ယဆိကမိၣ်လၢပဘၣ်က့ၤဆိကမိၣ်ကွၢ်ထံအီၤ, မ့ၢ်လၢထူကိးလံၢ်ကိးလီၤဒီးကနၣ်တမံၤ, မ့မ့ၢ်လၢယဖိမုၣ်တဲလီၤတၢ်တဟါညါအံၤ ယဘၣ်သးတဲအံၤမုၢ်မုၢ်လၢ ပဝဲလၢပကဲဖီၣ်ခွါလၢမုၢ်မုၢ်ပဝံသးစူၤနၤနီၤ, လၢပကဲဖီၣ်ခွါတဂၤဒီး ကီၢ်သူလ့ၤအဖီၣ်ခွါ ဒီးပမၤမူးမၤဒါမၤတဂ့ၤဘၣ် တလၢတပှဲၤဘၣ်ဒီး ပဝံသးစူၤနၤတဲတဲလီၤ. တုၤလၢပဖိမုၣ်မ့ၢ်ဂ့ၤ ပဖိပမါမ့ၢ်ဂ့ၤ ကညီမုၣ်ဖိမ့ၢ်ဂ့ၤဒီး တဲက့ၤခိၣ်နၢ်လၢ ကျးထီၣ်က့ၤပှၤလံၤလၢနလိၤန့ၣ်, ကူးထီၣ်က့ၤနံၣ်န့ၣ်, ဟဲဃဲမၤန့ၣ် ပဝဲဒၣ်ပကထီထီၣ်က့ၤပဒံချံလၢလီၢ်န့ၣ် ပကမၤက့ၤ, ယဆိကမိၣ်လၢ အအံၤန့ၣ် ယကွၢ်အပှ့ၤထီၣ်ဝဲအမံၤတဘျုးဂၤနီၤ, ယဆိကမိၣ်လၢအဘၣ်ထံးတဲတဲတဲဒၣ် ဒီးကဒၢး ဖုရိစၢၣ်နီၤ, ဖုရိစၢၣ်ဒီး ယဖုရိစၢၣ်န့ၣ် ယဖးကဲအီၤဒီးယသ့ၣ်ညါအီၤဒီး ပအဲၣ်လိာ်သးလီၤနီၤ, မ့ၢ်လီၤတဟါညါဒီး ဖုဒီး မ့ၢ်အိၣ်မံၤမံၤဒီး ကြၢးလၢနပျၢ်လီၤတၢ်ကစီၣ်လၢဖိမုၣ်ဖိခွါမး နိးကၢ်လဲၣ် အဘျးကၢ်လဲၣ်, တုၤလၢပှၤဒုးထီထီၣ်က့ၤနၤပှၤလံၤလၢနလိၤ ဟဲဃဲပှၤမၤနဒံၣ်န့ၣ်ထီထီၣ်က့ၤဖိမုၣ်လိၤန့ၣ် ယဆိကမိၣ်လၢတၢ်အံၤ ဝံသးစူၤ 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 ယတနၢ်ဟူကီၢ်နီတဘ့ၣ်ဒံးဘၣ်နၤ, မၤခိၣ်နၢ် ထီထီၣ်က့ၤပှၤလံၤလၢအလိၤ န့ၣ် အအံၤတအိၣ်ဆိကမိၣ်ယကနီၤဖးပှဲၤဖး ပှဲၤအံၤလီၤနီၤ, လၢပဝဲပကီၢ်တဘ့ၣ်နီၤ, ယသ့ၣ်ညါလၢကိးဂၤဒဲးပအဲၣ်ကီၢ်, ကိးဂၤဒဲးပလိၣ်ဘၣ်တၢ်သဘျ့ဒီးပလိၣ်ဘၣ်က့ၤ ပကီၢ်သူလ့ၤ လၢ nation နီၤ, လၢ independent နီၤ, တမ့ၢ် federal ဘၣ်န့ၣ်, အန့ၣ်န့ၣ်လီၤတံၢ်ကျါလီၤနီၤ, ဒ်သိးဖုဘီစံးန့ၣ်လီၤနီၤ, ပအိးထီၣ်တၢ်ဒုးအမဲာ်န့ၣ်လံနီၤ, တၢ်အံၤပမ့ၢ်အိးထီၣ်ဒီးဖိမုၣ်ဖိခွါတၢ်ကနွၤသး, နွၤသးလံနီၤ, နွၤသးလံ, မၤက့ၤအခိၣ်အနၢ် ထီထီၣ်က့ၤ ဖိမုၣ်ပှၢ်လံ, ဟဲဃဲဒီး ဖိမုၣ်ပှၢ်ကထီထီၣ်က့ၤ ပှၤဖုပှၢ်ဒံၣ်, ဟဲဃဲကမၤထီၣ်ဒီးကဒၢး တကရၢဒီးတဲဝဲဒၣ် ယကနၣ် ဝံသးစူၤ ဝံသးစူၤ ဝံသးစူၤနီၤ, ယဆိကမိၣ်လၢတၢ်တအိၣ်ပကဖးတီၢ်ဖးစဲးအီၤဃဲဃဲဒီး ယဆိကမိၣ်လၢ မုၢ်မုၢ်တဲလီၤတၢ်ကစီၣ်ဂၤအံၤ တနွံန့ၣ်ဘၣ်ဒီးကလဲၤညီကလံလီၤနီၤ, အိၣ်ကျၢၤဃံန့ၣ် ကီၢ်အိၣ်ဝဲဒၣ် 200 ဘျဲၣ်နီၤ, တအိၣ်နီတကီၢ်ဒံးဘၣ် လၢမၤခိၣ်အနၢ် က့ၤကျးထီၣ်က့ၤဖိမုၣ်ပှၢ်လံ, ဖိမုၣ်ပှၢ်ကထီထီၣ်က့ၤဖိခွါဒံၣ်န့ၣ်နီၤ, တမံၤဂ့ၤမံၤဂ့ၤဒီး ဒီပုၢ်ဒီဝဲၢ်န့ၣ် ကိးဂၤဒဲးပလိၣ်ဒိ ပလုၢ်ဒိၣ်ပှ့ၤကါန့ၣ် သးပှၢ်လၢအလီၢ် ဖိသၣ်လၢအလီၢ် ဖိမုၣ်လၢအလီၢ် ဖိခွါလၢအလီၢ် ပလုၢ်ဒိၣ်ပှ့ၤကါကိးဂၤဒဲးလီၤ. ပကဃူဃူလၢပတၢ်မၤနၢၤနီၤ, ဒီးဖိမုၣ်ဖိခွါတဲတၢ်တၢ်ဒီး မ့ၢ်အိၣ်ဒီးအသူၣ်အသၣ်လၢ ပှၤတၢ်အံၤဒုးကဘၣ်မၤမံၤမံၤဒုး ပကဘၣ်မၤလီၤနီၤ. ကီၢ်သူလ့ၤန့ၣ် ပှၤကိးဂၤဒဲးအကီၢ်, တမ့ၢ်နၤတဂၤနကီၢ်ဘၣ်, ပှၤကိးဂၤအကီၢ်, နကမၤဖဲနသးတဂၤတသ့ဘၣ်, နကလဲၤဖဲနသးတဂၤလဲၤတသ့ဘၣ်, လၢတၢ်န့ၣ်အဃိဒီး ပကိးဂၤဒဲးလၢ ပကမၤန့ၢ်က့ၤအီၤချ့ချ့နီၤ, မ့ၢ်တၢ်ဘျုးကိးဂၤဒဲးနီၤ, ကစၢ်ယွၤကဆိၣ်ဂ့ၤဆိၣ်ဝါ อาจารย์สมชาย တၢ်ဘျုးနီၤ, မ့မ့ၢ်မ့ၢ် ဝံသးစူၤ ယကိးနံၤတကဲဒံးဘၣ်နီၤ, မုၢ်မုၢ်ဂၤတဲဝဲဒၣ် ပဝဲဒၣ် ကညီမုၣ်ဒုး ပကထီမၤထီၣ်က့ၤတၢ်ဒီကဒၢကီၢ်သူလ့ၤကတဒူၣ်ဒီးနီၤ, မၤမ့ၢ်သ့န့ၣ်ဒီး ခိၣ်နၢ်တဲဒ်သိးလီၤဆီဖုရိစၢၣ်န့ၣ်ဒီး ကျးထီၣ်က့ၤဖိမုၣ်အလံၤလၢအလိၤန့ၣ် တဲဝဲဒၣ်နီၤ, ဟဲဃဲဒီး လၢပှၤဒ်န့ၣ်ဒီး ဖိမုၣ်ကထီထီၣ်က့ၤဝဲတဲဒၣ် တမံၤက့ၤတမံၤက့ၤဒီး ယဆိကမိၣ်လၢ ပဝဲ ယဆိကမိၣ်လၢယဲတဂၤဃီ ယဝံသးစူၤက့ၤ ကညီမုၣ်ကိးဂၤဒဲးနီၤ, ကညီမုၣ်ပှၢ်မ့ၢ်ဂ့ၤ, ကညီမုၣ်ဘီၣ်မ့ၢ်ဂ့ၤ, ကညီမုၣ်မုၣ်ကနီၤမ့ၢ်ဂ့ၤ, ကညီမုၣ်လၢမုၣ်ဖိမ့ၢ်ဂ့ၤ, မ့ၢ်လီၤ နမုၢ်လၢ်တၢ်လၢဖီခွါလိၤလီၤနီၤ, ဒီးလၢဖီခွါဆှၢနၤမ့ၢ်တတုၤဖီတၢၣ်ဒံးဘၣ်, တုၤတချ့ဘၣ်ဒီး ပဝံသးစူၤနၤနီၤ, နဲဒၣ်နလိၣ်ဒိလီၤနီၤ, ပဖိမုၣ်ပှၢ် ပဖိမုၣ်မ့ၢ်အိၣ်လၢပကျါဘၣ်န့ၣ် ကီၢ်သူလ့ၤမတၤလီၤကဒၢထီၣ်ပှၤ ပှၤသုးဖိတဂၤ, မတၤလီၤကဒၢထီၣ်ပှၤ ပှၤဒုးတၢ်တဂၤ, မတၤလီၤကဒၢထီၣ်ပှၤ ပှၤဒူပှၤဃိၤတဂၤ, တအိၣ်နီတဂၤဘၣ်. လၢတၢ်န့ၣ်အဃိ ဖိမုၣ်ပှၢ် ကညီမုၣ် မ့ၢ်ပှၤလၢလုၢ်ဒိၣ်ပှ့ၤကါကတၢၢ်လၢပကျါလီၤနီၤ. ပှၤတဲဝဲဒၣ်လၢ ကၢ်လီၤ ကဆီခီၣ်န့ၣ်န့ၣ် အမဲာ်ညါန့ၣ်န့ၣ် ဖီခွါ အလီၢ်ခံန့ၣ် အမိၢ်, မ့မ့ၢ်ယဲယတၢ်ထံၣ်န့ၣ်န့ၣ် အခီၣ်ဂဲၤအစုဂဲၤဒီး အလိၣ်ဒိၣ်ထဲသိးသိးလီၤ. လဲၤကတြဲၤကတြဲၤလီၤ. အိၣ်ဒီးဖီခွါအိၣ်တသ့ဘၣ်, အိၣ်ဒီးဖိမုၣ်အိၣ်တသ့ဘၣ်. ဝံသးစူၤက့ၤယဖိမုၣ်ဖိခွါလၢ ကညီမိၢ်ဖိကျၢၢ်ဃံဒီဘ့ၣ်နီၤ, လၢပဝဲဒၣ်ပကဲကီၢ်သူလ့ၤဖီခွါအိၣ်ကျၢၢ်ဃံဒီဘ့ၣ် 36 ကီၢ်ဒီး ပမၤတၢ်ပၢၢ်ဆၢမ့ၢ်ကဘဲ မ့ၢ်တချုးနသးဘၣ်, မ့ၢ်လီၤဃံလီၤတီၢ်ဒီး ပဝံသးစူၤနၤ, ဆူညါဃီဒီး ပကဟးက့ၤဖီၣ်လီၤစုဃူဃူနီၤ, ဖိမုၣ်ဃူဃူ ဖိခွါဃူဃူလၢပကတုၤလၢဖီတၢၣ်လီၤနီၤ. ဒ်သိးလၢမုၢ်မုၢ်တဲလီၤတၢ်ကစီၣ်မုၢ်ခိၣ်ဂၤန့ၣ် ယကနၣ်ပှၤဘၣ်ဒီးကစၢ်သးလၢတဲတဲလီၤနီၤ, လၢတဲတဲနီၤ, တုၤလၢတဲဝဲဒၣ်ကျးထီၣ်က့ၤ ပလံၤလၢနလိၤ, မၤန့ၢ်က့ၤနဒ်န့ၣ် ထီထီၣ်က့ၤလၢဖီမုၢ်လိၤဘျီဒီး ယဆိကမိၣ်လၢအသးလၢလီၤနီၤ. လၢတၢ်န့ၣ်အဃိတဟါညါအံၤ ယအိၣ်လၢမီတကါပူၤ, ယဘၣ်သးတဲယမိၢ်ယပၢ်ယပုၢ်ယဝဲၢ်လၢ ဒီပုၢ်ဒီဝဲၢ်ကိးဂၤဒဲးဧၢနီၤ, ကနံၣ်အံၤတၢ်အိၣ်သးလၢပကီၢ်သူလ့ၤန့ၣ် တအဲၣ်ဂ့ၤဘၣ်. မုၢ်ခီန့ၣ် တဲဝဲဒၣ်လၢမုၢ်ဆါနီၤ, တဲဝဲဒၣ်သုးခိၣ်ဒးဘီလၢမနၤနီၤ, မနၤန့ၣ် သုးခိၣ်ဒးဘီအပုၢ်နီၤ, မုၢ်မုၢ်အဲၣ်ဆံတဲဝဲဒၣ်လၢ ပပၢ်ဧၢ, လိၣ်ဘၣ်တၢ်မၤစၢၤတဲာ်တဲာ်လီၤ တဲဝဲနီၤ. ကနံၣ်အံၤန့ၣ် တၢ်မဲာ်ညါန့ၣ် ပလိၣ်ဘၣ်တၢတမံၤ, တၢ်အီၣ်တၢ်အီ, ခံမံၤတမံၤ, ဆ့ကၤတၢ်ဂၢၢ် ယဲမုၢ်ခီ ယတီၣ်ထီၣ်ယၤလၢဆ့ကၤန့ၣ် ဆ့ကၤတၢ်ဂၢၢ်ဒီးအဘ့ၣ် 800, န့ၢ်ပှဲၤလဲၣ်တန့ၢ်ပှဲၤလဲၣ်ဒီး ယတသ့ၣ်ညါဒံးဘၣ်. မ့ၢ်လီၤယတီၣ်ထီၣ်ယၤ 800, မ့ၢ်လၢတၢ်အီၣ်တၢ်အီန့ၣ် တဲဝဲဒၣ်လိၣ်ဘၣ်ကတူၢ်သလးလီၤဒီး ယဟးက့ၤလၢကျဲမုၢ်ခီန့ၣ်ဒီး ယဃ့အီၤဒ်ခုမီၤလၢ်နီၤ, မီၤလၢ်လၢမ့ၢ်ပှၤပာ်လၢကဲပှၤကညီ, ဒီးပှၤလၢဒုးကဲထီၣ် KTG န့ၣ် ဃ့န့ၢ်အီၤဖဲန့ၣ်တကလးနီၤ. ပဖိဒိၣ်ခွါလၢကီၢ်ချၢ ဟးက့ၤမၤစၢၤဒီးပှၤ 3000 ဘျဲၣ်နီၤ, အံၤကိးဒၣ်သုးဖၣ်ဖှိၣ်အတၢ်အီၣ်နီၤ, 3000 ဘျဲၣ်ဒီးဒ် အဝဲကျါတကလးကဲ 4000 ဘျဲၣ်, ယဆိကမိၣ်လၢ အံၤတူၢ်ဒီးကပှ့ၤညၣ်ဖိဃ့ ဒီးဆူလိၣ်တၢ်သိနီၤ. အိၣ်က့ၤတမံၤဒီးနီၤ, ဘၣ်ဃးဒီးဘုဘ့ၣ်ဟုသးလၢ ဖုချၢၣ်မဟါတီၣ်ထီၣ်ပှၤန့ၣ်ဒီး ပဆၢဃီၤမုၢ်ဂီၤလံနီၤ, ဖုချၢၣ်ဝဲဒၣ်ဟုသးကတူၢ်သလးလီၤ သးလိၣ်ဘၣ်မး 30 ဧါမး 20 ဧါ ယနီၣ်လၢၤဘၣ်နီၤ. အံၤတူၢ်န့ၣ် မုၢ်ဂီၤပသၢလီၤအံၤစ့ 1000 ဘျဲၣ်နီၤ, လၢကလဲၤပှ့ၤဆိန့ၢ်ဟုသး, ဒီးခဲခီတနွံဒီးပကသုးမၤအါထီၣ်က့ၤအီၤဒီးနီၤ. ဟဲဃဲဒီး လၢဂ့ၢ်ဂီၤအူဟုသးလၢပလိၣ်ဘၣ်ကတူၢ်သလးတဲတဲဒီးနီၤ, လၢတၢ်ဂၤယတဲအါယဲ ယကချုးတနံၤညါအံၤဒံးနီၤ, တၢ်တနံၤညါအံၤန့ၣ် ယချုးဒံး, လၢဂီၤနံၤတချုးဒံးနီၤ. ဒီပုၢ်ဒီဝဲၢ်လၢသးအိၣ်ကမၤစၢၤဘုဘ့ၣ်ဟုသးန့ၣ် ဆဲးကျိးယၤသ့, ဆဲးကျိးယၤမ့ၢ်တညီခီ ဆၢဃီၤယၤလၢကရၢဒိၣ်ဒဲးန့ၣ်စ့, လၢသုးခိၣ်လၤကပီၤအိၣ်စ့, လၢသုးခိၣ်နဒါအိၣ်စ့, သုးခိၣ်အဲၣ်စ့ဝါ, သုးခိၣ်ဒးဘီ, သုးခိၣ်အဲၣ်ခွံ, ဒီးလၢသုးခိၣ်လၢကဲးနီၤ, ဟုသးမဟါပတီၢ်ထီၣ်န့ၣ်နီၤ, 3000 ဘျဲၣ်လၢသုးခိၣ်လၢကဲးဝဲ 100, သုးခိၣ်တၢ်ဂၤ သုးခိၣ်စၢ်လိၤဝဲ 100, ဒီးသုးခိၣ်အဲၣ်ခွံ တမ့ၢ်သုးခိၣ် သုးခိၣ်အဲၣ်စ့ဝါ ဒီးဒုး သုးခိၣ်ဒးဘီန့ၣ် ဒီးသုးခိၣ်နၤနၤအကျါန့ၣ် 100 နီၤ. လၢတၢ်န့ၣ်အဃိ ယဘၣ်သးဒီပုၢ်ဒီဝဲၢ်မၤပှဲၤထီၣ်ယၤနီၤ. မ့ၢ်တတဲလၢဂီၤ ယဘၣ်လဲၤတၢ်ဂီၢ်ဒီး ယလဲၤတစ့ဒီးနီၤ. ပှၤကိးဝဲဒၣ်သုးခိၣ်ဖးဒိၣ်လၢကၠီၣ်တဲၣ်သုးခိၣ်ဖးဒိၣ်န့ၣ်နီၤ, လၢမဲၣ်ထးဖးထံစီၤနီၤ, ကဟဲအိၣ်ယၤလၢယဒၢးနီၤ. သုးခိၣ်ဖးဒိၣ်လၢကၠီၣ်တဲၣ် သုးခိၣ်ဖးဒိၣ်လၢမဲၣ်ထးဖးထံစီၤန့ၣ်နီၤ, လၢအကွၢ်ထွဲကဝၤတၢ်ခဲလၢာ်န့ၣ်ဒီး ကဟဲအီၣ်မ့ၤလၢမုၢ်ထူၣ်ခါလၢယဒၢး, ဒီးယဘၣ်ခိးတူၢ်လိာ်အီၤဖဲန့ၣ်နီၤ. မ့ၢ်ဝံၤန့ၣ်ဒီး တၢ်ဂၤ ယကဘၣ်လဲၤတၢ်လၢမုၢ်ဟါလီၤခီနီၤ. လၢတၢ်န့ၣ်အဃိလၢဂီၤတနံၤ ဒီပုၢ်ဒီဝဲၢ်ကဆဲးကျိးယၤသ့ဒၣ်နီၤ. ပကမၤပှဲၤထီၣ်က့ၤဟူစးကတူၢ်စလးလၢ သုးခိၣ်ဘိနၤဒါတၢ်, သုးခိၣ်ဘိကၠီစဲၣ်တၢ်, သုးခိၣ်ဘိစၢ်လိၤတၢ်, သုးခိၣ်အဲၣ်ခွံတၢ်, သုးခိၣ်ဒးဘီတၢ်, သုးခိၣ်မူဂဲၤတၢ်, သုးခိၣ်အဲၣ်စ့ဝါတၢ်နီၤ. အံၤန့ၣ်တၢ်ဒုးကုၢ်ဒီးဆူၣ်ဆူၣ်လဲၤလဲၤလီၤနီၤ. ပဒုၣ်ပဒါဒီးမၤလဲၤလိၤလီၤ. ဟဲထီၣ်လၢခိၣ်ဒုးတက့ၤဘၣ်လၢၤဘၣ်, ဟဲထီၣ်လၢထံတက့ၤဘၣ်လၢၤဘၣ်. မ့ၢ်လၢဟဲလၢတဘီယူၤထံဒုး ပှၤမၤလီၤပှၤနးဒိၣ်မး မ့ၢ်လီၤဘၣ်နီတမံၤဘၣ်. အတၢ်တအိၣ်ဒီးအမုၢ်ထူၣ်ဘၣ်, အတၢ်တယွၤဒ်သိးထံဘၣ်. ပမ့ၢ်ဟူးထီၣ်ပြီပြီပြီကီၢ်သူလ့ၤဒီဘ့ၣ်ဒီး ကလုာ်ဂၤဖးဒုး အတၢ်တတုၤတလးဘၣ်ဒီး အတၢ်ကလၢာ်လီၤ. တုၤလၢအတၢ်ကလၢာ် ပဟူးထီၣ်ပြီပြီဒီးဒုး ပကဘၣ်တဲလိၤလီၤ ထွံၣ်ဧၢ, ဟးထီၣ်လၢပှၤဒၢးပှၤလီၤ. နတၢ်ဟီၣ်စးတအိၣ် နတၢ်ဟီၣ်ဒဲးတအိၣ်, ပှၤမၤနကိးလၢနမၤပှၤဖိ လဲၤမံဃုာ်ပှၤဖိန့ၣ် ပှၤတူၢ်လိာ်တကဲဘၣ်. ပှၤကီၢ်သူလ့ၤန့ၣ် ပှၤကစၢ်ကပၢၤလီၤပြးလီၤသး, ကစံၣ်ညီၣ်ပီၤတ့ၢ်လီၤအသး, ဟ့ၣ်လီၤက့ၤပကီၢ်တထံဃီ, ကညီကီၢ်, ကညီကစံၣ်ညီၣ်ပီၤတ့ၢ်လီၤသး. လၢတၢ်န့ၣ်အဃိန့ၣ် ပအိၣ်နာ်က့ၤတဂၤ ပကဒုးဒံး နဲဒၣ်နကမၢပက့ၤအိၣ်လၢ နခီၣ်ဖံးဆဲးလး, နကယီၢ်တံၢ်ယီၢ်ပျၢ်ပှၤ, နကမၤလီၤထိၣ်ပှၤ, ဟဲဃဲၤဒီးပကဘၣ်တၢ်ဆီၣ်ဘံးဆီၣ်ဘၢဒီး ပှၤတူၢ်တကဲနီတဂၤဘၣ်နီၤ. တနံၤညါအံၤဒီး ယန့ၢ်လဲၤဘါဘၣ်ယွၤလၢကိးဝဲဒၣ် ဖးခူဆဲးလးနီၤ, ဒီးပှၤကညီကအိၣ်တၢ် 200 ဘျဲၣ် 300 နီၤ, အါတက့ၢ်လၢဒီပုၢ်ဝဲၢ်လၢ ကညီဖိလၢကီၢ်သူလ့ၤနီၤ. လၢတၢ်န့ၣ်အဃိ ယတဲဘၣ်သကိးဒီးဒီပုၢ်ဒီဝဲၢ် အတၢ်လိၣ်ဘၣ်ထးဘၣ်ဒီးယရၤလီၤလံနီၤ. လၢတၢ်န့ၣ်အဃိ ယဘၣ်သးတဲဒီးတဘျီဒီးတဟါညါအံၤ ဒီပုၢ်ဒီဝဲၢ်ဧၢ, ကတူၢ်သလးလီၤနီၤ. ဆဲးကျိးမ့ၢ်သ့ဆဲးကျိးဝဲပှၤကိးဂၤကိးဂၤနီၤ. မ့ၢ်လၢသုးခိၣ်အဲၣ်ခွံဝဲဒၣ်လၢသုးက့လွံၢ်န့ၣ် တဲဝဲဒၣ် တၢ်ဂၤ ဟုစးတိၢ်န့ၢ်ပစၢၤလၢဝံၤလံနီၤ, ဟုစးလၢ 3000 ဘျဲၣ်တိၢ်န့ၢ်ဝံၤလံ. မ့ၢ်လီၤတဲဝဲတယၢၤဒံးဘၣ်, ယဆိကမိၣ်လၢ တၢ်အိၣ်သးတဂ့ၤဘၣ် တဲဝဲဒၣ် စၢၤလီၤပလီၢ်ဟ့ၣ်ပှၤနီၤ. လၢတၢ်န့ၣ်အဃိ ယကကျဲၤလိာ်သးဒီး KTG လၢ ကၣ်စနၣ်ဘူလံ, ဃဲဃဲဒီး KTG လၢ ဆ့မၣ် လၢ center ဒီး ပကတဲာ်ကီကးလိာ်သးန့ၣ်, လီၤထဲပဝဲဒၣ်လၢအံၤပၤဒုး ကိးဘုပှၤပြၣ်လံနီၤ. နံၣ်ညါအံၤ ပကိးဘုမ့ၢ်ဝံၤ, ပဖးဖှိၣ်မ့ၢ်ဝံၤ, ပကတဲဘၣ်ပပုၢ်ဝဲၢ်ကျၢၤဃံဒီဘ့ၣ်လၢအအံၤနီၤ, ပဘၣ်သးန့ၢ်က့ၤပကီၢ်ဒီး ပမၤဃူဃူလီၤနီၤ. လၢတၢ်န့ၣ်အဃိ May God bless you ပၢ်ပၢ် တဲဝဲနီၤ. May God bless you too နီၤ. ကစၢ်ကဆိၣ်ဂ့ၤဆိၣ်ဝါနသုကိးဂၤဒဲးနီၤ. Thank you, thank you, thank you for stay စရၣ် တဲဝဲနီၤ. မ့ၢ်ကစၢ်ယွၤဆိၣ်ဂ့ၤနီၤ. Very good တဲဝဲနီၤ. မ့ၢ်ကစၢ်ယွၤဆိၣ်ဂ့ၤ very good နီၤ. လၢတၢ်န့ၣ်အဃိ ယဘၣ်သးတဲဘၣ်ယပုၢ်ယဝဲၢ်တၢ်တမံၤ တၢ်တမံၤနီၤ. ဖံးဆူၣ်ထီၣ်သးနီၤ. အိၣ်လၢကီၢ်ချၢမ့ၢ်ဂ့ၤ ကီၢ်ပူၤမ့ၢ်ဂ့ၤ တၢ်သးခုဖးဒိၣ်လၢ ပှၤစံးကွၢ်ယၤမနၤန့ၣ် ပၢ် ယဘၣ်သးပီၢ်တၢ်ဖံးဒၣ်ဒူၣ်တုၤလၢ အလီၢ်ဃီန့ၣ် တၢ်သးခုဖးဒိၣ်တုၤပှၤယၤ တဲဝဲဒၣ် သုးက့သၢ ဒၣ်န့ၢ်က့ၤ မၤန့ၢ်က့ၤ ပတၢ်လီၢ်လၢဟဲအိၣ်လၢပလီၢ်န့ၣ်န့ၣ် သၢတီၤ, သုးက့ဃုကဲတတီၤ, ဒီပုၢ်ဝဲၢ်ဧၢ, ပကဲအီၤ ပဖိမုၣ်ဖိခွါတူၢ်သံတူၢ်ဆါအသး လၢကီၢ်သူလ့ၤကီၢ်လါတဘ့ၣ်အပူၤန့ၣ်န့ၣ်, ဒီပုၢ်ဝဲၢ်ဧၢ, ပဝဲဒၣ်ပအိၣ်တၢ်လီၢ်ခံဒီး တမ့ၢ်လၢပှၤဝဲခီပှၤဂ့ၢ်ဂီၤအူ, ပဝဲခီမံၤမုာ် မံၤဂ့ၤ အီၣ်ကုာ်အီၣ်ပှဲၤအိၣ်ဃိဒိန့ၣ်ဒုး ပတဘၣ်သးထံၣ်ကန့ၢ်ဘၣ်နီၤ, ဃူဃူလၢပတၢ်မၤနၢၤကးလိာ်သးနီၤ, အ့နၤ ကံၢ်မဲဘၣ်မၤကၢ်လီၤ, လါပၢ်ဘၣ်မၤကၢ်လီၤ, ဆဲးလါဘၣ်မၤကၢ်လီၤ, လါဖူဘၣ်မၤကၢ်လီၤ, မဲၢ်ဟီစီၤဘၣ်မၤကၢ်လီၤ, လၢမၤတၢ်လၢပဒိၣ်လၢဘၣ်မၤကၢ်လီၤ, လၢမၤတၢ်ဆူၣ်တၢ်ဖျးလၢဘၣ်မၤကၢ်လီၤ, လၢဘုကျီၢ်ဘုပနၢ်လၢမၤကၢ်လီၤ, လၢတူၢ်ငါအီၣ်ကျါဘၣ်မၤကၢ်လီၤ, ပြီပြီဒီး ပကတုၤလၢဖီတၢၢ်ချ့ချ့လီၤနီၤ. မ့ၢ်လီၤပမ့ၢ်ကွၢ်တိၢ်လိာ်သးဒုး ဒ်သိးပတဲန့ၣ် ထွံၣ်သံလီၤနီၤ, ပကဘၣ်တူၢ်တၢ်ဟီၣ်ကၢ်ဟီၣ်ဒဲးကၢ်အံၤလီၤနီၤ. မ့ၢ်လၢခိၣ်လၢနၢ်ကျါဒီး ဒီပုၢ်ဒီဝဲၢ်ဒီး ဝံသးစူၤနၤ, နကးယၤယနၢ်ပၢၢ်တလၢာ်ဘၣ်, ယအိၣ်လၢကီၢ်ကၠီၣ်တဲၣ်လီၤ. မ့ၢ်လီၤဘၣ်မံၤမံၤဒီး ယသ့ၣ်ညါတလၢာ်ဘၣ်ဒီး ယနီၤဖးပှဲၤဖးအဲၣ်နၤတသ့ဘၣ်. မ့ၢ်လီၤလၢမုၢ်ခီၣ်နွံန့ၣ်ဒီး တၢ်ဒုးတၢ်ယၤကုၢ်ဒီး ယထံၣ်လၢကိးဝဲဒၣ်ယဖိခွါအိၣ်တဂၤဆၢယၤတဲဝဲဒၣ် ဖုမၤညံမီၢ် ဒီးဖုဆွ့ၣ်မီၢ် ယတဲဒီး အဖိမုၣ်ဖိခွါမဲာ်ထံမဲာ်နိမီၢ်အံၤဒီး အဝဲဒၣ်နၤ အမဲာ်ချံမးထီထီၣ်ဒ်နတၢ်လဲၣ် ဟီၣ်ခိၣ်ချၢဃံပှၤ ထီကဒါပယီၤဒီဒူၣ်ဒီထၢ ထုးအါစ့ၣ်ဒီကဒၢဒီး အဝဲလဲၤမၤဃံမၤလၤ လဲၤမၤထီထီၣ်မ့ၢ်အီၤလၢအနံၣ်အလါ လဲၤမၤဃံထီၣ်ဝဲစိာ်ထီၣ်ဆံးပှၤကညီန့ၣ် ပှၤတၢ်အံၤပမ့ၢ်တဲမး ပတဘၣ်သးတၢ်ဘၣ်အၢဘၣ်သီထီၣ်ပထးခိၣ်ဘၣ်နီၤ ယဆိကမိၣ်လၢဘၣ်လံမး ဒီးကရၢ်အိၣ်တဂၤဆဲးကျိးယၤတဲဒၣ် ကရၢ်ဒိၣ် မၤညံမီၢ် တကဲကီၢ်သူလ့ၤ အခိၣ်အနၢ်လၢၤဘၣ်နီၤ ပှၤမၤဃ့လံ ဆွ့ၣ်မီၢ် တကဲကီၢ်သူလ့ၤအခိၣ်အနၢ်လၢၤဘၣ် တဲဝဲနီၤ မ့ၢ်အခီဝံသးစူၤ ယဆိကမိၣ်မးလၢ အလီၢ်အလၤအမူဒါလၢကီၢ်သူလ့ၤအိၣ်ဒံး တအိၣ်လၢၤဘၣ်နီၤ အန့ၣ်ခီဒီး ယဘၣ်သးဝံသးစူၤက့ၤဖုမၤညံမီၢ်ဒီးဖု လဲၣ် ဆွ့ၣ်မီၢ်လၢ နစဘျ့လၢနကီၢ်မး မ့ၢ်ဖီလၢခံလၢပယီၤဒီး မ့မ့ၢ်လၢပဝဲပကီၢ်သူလ့ၤဒီး မၤမ့ၢ်သ့ဒီး စိာ်ထီၣ်ဆံးပှၤကညီတဂ့ၤ မ့ၢ်ဖီလၢခံဒ်ပယီၤဒီး စိာ်ထီၣ်ဆံးပယီၤအဆ့ ကၠီၣ်တဲၣ်အဆ့ ကီၤလၤ ကွၢ်နကသိးန့ၣ် မ့ၢ်လီၤလၢ ဆံးပှၤကညီဒိၣ်န့ၣ် ကဲဆ့လၢ ပှၤကညီလၢကၠီၣ်တဲၣ်ကိးဝဲဒၣ် စၤယလၢ်နီၤ အလုၢ်ဒိၣ်ပှ့ၤကါ ပမ့ၢ်စိာ်ထီၣ်ဆံးပှၤကညီဒ်ခီန့ၣ်န့ၣ် အခီပညီထီၣ်ဒ်ခီလီၤ. ပှၤကညီန့ၣ် ဆံးပှၤကညီန့ၣ်န့ၣ် အခီပညီလၢအလီၢ်ခံအမဲာ်ညါဒ်အသိးလီၤ. အနူတအိၣ်ဘၣ် အသုးတအိၣ်ဘၣ်နီၤ လၢတၢ်န့ၣ်အဃိန့ၣ် ပှၤကညီန့ၣ် ပှၤကညီလီၤ. အဲၣ်တၢ်တီအဲၣ်တၢ်လိၤမဲာ်ညါကလဲၣ်လီၢ်ခံကန့ၣ်လီၤ. တအိၣ်ဒီးတၢ်ကဘျံးကဘျၣ်တၢ်သူၣ်ကံၢ်သးခီဘၣ်. အန့ၣ်ပမိၢ်ပပၢ်ဟ့ၣ်လီၤပှၤနီၤ အါတက့ၢ်လၢပစိာ်ဆံးဂီၤန့ၣ် အခီပညီအိၣ်ဒီးတၢ်ဒူတၢ်ကိးလီၤ. နလဲၤစိာ်ဒီးပှၤလဲၤဖိးဟုဒုၣ်ဒါဒီး ပှၤပကွၢ်န့ၣ်န့ၣ် ပၢ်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  မိၢ်ပၢ်ဒီး အိၣ်ဝဲလၢမိၢ်ပၢ်လီၢ်တစဲးနီၤ မၤဃံမၤလၤပှၤတစဲးနီၤ ကဲမိၢ်ပၢ်နမၤကန့ၣ် ပၢ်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 ဒီပုၢ်ဒီဝဲၢ် မၤကန့ၣ်တဂ့ၤနၤနီၤ တုၤလၢဖိမုၣ်ပှၢ်မၢ လဲၤကျးလၢက့ၤလံလၢနလိၤဘျီဒီး နကဘၣ်ဆိကမိၣ်ကွၢ်ထံလီၤသးနီၤ မၤမ့ၢ်သ့ခီန့ၣ်ဒီး ယဘၣ်သးတဲအံၤက့ၤပဖုခံဂၤန့ၣ်ဒီး မ့ၢ်နမ့ၢ်ဘၣ်သးဖီလၢခံဒီးပယီၤ ယၤယဂဲၤထံဂဲၤကီၢ်တကဲလၢၤဘၣ် ယမၤတပ့ၢ်လၢၤဘၣ် ယသးပှၢ်ဒီး မ့ၢ်ဖီလၢခံပယီၤတကွၢ်နၤလီၤ တၢ်သၢဘျ့လၢနဂီၢ်လီၤ. မ့ၢ်လီၤဒီးဟးက့ၤမၤပံာ်ပိာ်သးဒီးပကီၢ်သူလ့ၤတဂ့ၤ ဒီးတုၤထီဒီးပဒုၣ်ပဒါအနံၣ်အလါတဂ့ၤ မၤဟးဂီၤမၤဟးဂီၤပှၤကညီအလၤကပီၤတဂ့ၤ ယဘၣ်သးတဲက့ၤပဖုမၤညံမီၢ်ဒီးပဖုဆွ့ၣ်မီၢ် ကန့ၣ်နီၤ မ့ၢ်လၢအဂၤဖးဒီးအဆၢယၤမံၤနီတဂၤဘၣ်နီၤ ဆၢယၤပှဲၤန့ၣ်လီၤ မ့ၢ်ဆၢယၤအဂၤဖးဒီး ယကတီၢ်ဒၣ်ဒံးနီၤ မ့ၢ်လၢယဘၣ်သးတဲက့ၤမုၢ်မုၢ်လၢ မုၢ်မုၢ်အဲၣ်မူမနုၤ အဲၣ်ဂ့ၤဃီအဲၣ်မူဧါနီၤ လၢ ပ မုၢ်မုၢ်သုးခိၣ်ဒးဘီ အပုၢ်နီၤ လၢ တၢ်အီၣ်လၢနတီၢ်ဒီးမဟါကတူၢ်စလါန့ၣ် တၢ်ဂၤ ကရၢဒိၣ်ဒဲးန့ၣ်အီၤဒီး သုးခိၣ်လၤကပီၤ လဲၤဆှၢပှၤလံနီၤ လၢယဲယဆှၢလီၤန့ၣ် တကလး ဒီးလၢ ယဖိဒိၣ်ခွါလၢကီၢ်ချၢ ဆှၢဃီၤပှၤကစၢ်ဟဲလီၤဒၣ်ကစၢ်လဲၤဃီၤဆှၢဝဲတနံၤညါအံၤန့ၣ် ဆှၢကလးဘျဲၣ် ခဲလၢာ်ခဲလွံၢ်ကလးဘျဲၣ်နီၤ နတီၢ်ဒီးမဟါန့ၣ် ဆှၢကလးတုၤလၢလွံၢ်ကလး ယဆိကမိၣ်လၢ ကယၢၤထီၣ်လၢ တၢ်ဂ့ၢ်ဂီၤအူတီၤယနီၤ မ့ၢ်လီၤဒီး အိၣ်တတူၢ်ဒံးနီၤ ယတီၢ်ထီၣ်လၢဘၣ်ဃးဒီး ပှၤကိးဝဲဒၣ်တၢ်စူၤတၢ်စွဲ တၢ်အီၣ်တၢ်အီ ယမ့ၢ်တဲနၤလၢလိဖံဘူးဝဲနီၤ မီတီကါစိၤနီၤ ပဟးထီၣ်ပှၤကညီ 400 500 န့ၣ် ဘၣ်ကဲတၢ်စိၤတပူၤညါနီၤ ဒီပုၢ်ဒီဝဲၢ် ပထံပကီၢ်တအိၣ်ဒံးဘၣ်ဒီး ပမၤစၢၤထီၣ်သးထံၣ်နဲၣ် တုၤလၢပထံပကီၢ်ဆၢထီၣ်သးတုၤလၢဘျီန့ၣ်န့ၣ် တၢ်ခိတၢ်သွဲ တၢ်ဟဲနုာ်က့ၤနုာ်န့ၣ် ပကဲတလၢာ်လၢၤဘၣ် ကီၢ်သူလ့ၤမ့ၢ်ကီၢ်လၢအဃံလၤ ကီၢ်သူလ့ၤကဲကီၢ်လုၢ်ဒိၣ်ပှ့ၤဒိၣ် ကီၢ်သူလ့ၤအိၣ်ဒီးထူးဒီးလွဲ ကီၢ်သူလ့ၤအိၣ်ဒီးလၢၢ်ဒီးမဲာ်ဒီးထး ဒီးနတၢ်လီၤ တၢ်စူၤတၢ်ပှိၤနဲၣ် လၢတၢ်န့ၣ် ကီၢ်သူလ့ၤအိၣ်ဒီးတၢ်မုာ်တၢ်ပျီၣ် အိၣ်ဒီးထံနၢ်ခွါခံ အိၣ်ဒီးပီၣ်လဲၣ်နံၤပၢ် ဒီပုၢ်ဒီဝဲၢ်ဧၢ, ကီၢ်ဖဲလဲၣ်ဘ့ၣ်လဲၣ် ကလီၤအိၣ်လီၤဆိးဒ်သိးပကီၢ်သူလ့ၤနီၤ, လၢတၢ်န့ၣ်အဃိ ပကအဲၣ်အီၤဒိၣ်ဒိၣ်, တစုမုၢ်ပတဟ့ၣ်လီၤပှၤဘၣ်. လၢတၢ်န့ၣ်အဃိ ပမ့ၢ်ဃူဃူကဲအံၤဒုး တက့ၢ်လၢၤဘၣ်နီၤ. မဟိနံၣ်ယတဲ ယပုၢ်ဒီဝဲၢ်လၢ မဟိနံၣ်ခီၣ်ထံးယတဲ, တနံၣ်ညါပကမၤတုၤလၢပကတုၤလၢတၢ်သဘျ့လီၤ. တၢ်သဘျ့လၢပကန့ၢ်အီၤန့ၣ် ပမ့ၢ်ဃူပြီၣ် ဖီလီၤစုၤပြီၣ် စးတဖျၢၣ်ဃီပြီၣ်န့ၣ်န့ၣ် ပန့ၢ်ထံဃီလီၤ. ပှၤဃူတသ့ဒံးဘၣ် ဒီပုၢ်ဒီဝဲၢ်, ဃူတလၢာ်ဒံးဘၣ်, ဃူတသ့ဒံးဘၣ်. ယဘၣ်သးစးက့ၤမး အအိၣ်ဖဲလဲၣ်လၢအဃူတသ့ဒၣ်န့ၣ် အလိၣ်ဖဲလဲၣ်တိၣ်လဲၣ်ဒီး ပမိၢ်ပပၢ်ဒီး အိၣ်လၢမိၢ်ပၢ်လီၢ်ဒီး မိၢ်ပၢ်ဒီးကဘၣ်ကျဲဃူကျဲဖိးတၢ်မးနီၤ. လၢတၢ်န့ၣ်အဃိ ယဆိကမိၣ်တၢ်ဆၢကတီၢ်တုၤလံမး, လၢနကဘၣ်ကျဲဃူကျဲဖိးက့ၤနီၤ. ယနၢ်ဟူတၢ်ကစီၣ်မဟါရဲၣ်တစဲးနီၤ မ့ၢ်လီၤ ယကွၢ်တချုးဒံးဘၣ် တဲဝဲဒၣ် ဖုကၠီနံ ဖုတဘျုးဖုနီၤ ဘၣ်ဒီး တဲဝဲဒၣ်တၢ်လဲၤထံၣ်လိာ်သးဒီး ပဖုပနီၢ်မုၣ်န့ၣ် နီၢ်မုၣ်မုၣ်လၢ PC လၢတၢ်န့ၣ်အဃိ ယဆိပှၤစူၢ်က့ၤသးပှၢ်ကျါဒီး အတၢ်ရဲၣ်တၢ်ကျဲၤအိၣ်လီၤနီၤ. မ့ၢ်လီၤတၢ်ရဲၣ်တၢ်ကျဲၤဒီး ကမ့ၢ်တၢ်ရဲၣ်တၢ်ကျဲၤလၢ ပကန့ၢ်တၢ်သဘျ့လီၤ. ဆူမဲာ်တၢ်ရဲၣ်တၢ်ကျဲၤလၢပဘၣ်ကဲပယီၤကုၢ်ဒီး ကဲဒုးနုာ်လီၤပှၤဒီးဆါအီၣ်ပှၤတဂ့ၤသၢနီၤ. ပဆိကမိၣ်ကန့ၣ်မ့ၢ်နီၤ, ပဆိကမိၣ်လၢကဲမိၢ်ကဲပၢ် ကဲမံၤကဲပှၢ် ကဲထံကဲကီၢ်မ့ၢ်အံၤဒီး ထံၣ်ဖိလိာ်သးဒီးကမ့ၢ်တၢ်ဂ့ၤလၢ ကထိၣ်ဃူထိၣ်ဖိးက့ၤ ပပုၢ်ပဝဲၢ်ကိးဒူၣ်ဒီးလီၤမုၢ်လီၤဖးဒီးဟးက့ၤက့ၤတၢ်တမံၤဃီန့ၣ် အအံၤန့ၣ်မ့ၢ်ဝဲဒၣ် တၢ်လၢယဘၣ်သးဘိးဘၣ်တနၤညါအံၤနီၤ. လၢတၢ်န့ၣ်အဃိ ဒီပုၢ်ဒီဝဲၢ်ဝံသးစူၤ ယဝံသးစူၤနၤတဲတဲလီၤနီၤ. အအံၤန့ၣ်ကတူၢ်သလါလီၤနီၤ ဒီပုၢ်ဒီဝဲၢ်လၢကီၢ်ချၢ ဒီးအဂံၢ်ဘါဂ့ၤတစဲးဒီး မၤမ့ၢ်သ့ဒီးကျဲယၤထံၣ်နီၤ. ဟုသးကတူၢ်သလါလီၤနီၤ တၢ်တနွံညါအံၤလီၤနီၤ. မ့ၢ်ဒီးတဲနပူၤကွံာ်တနွံဘျဲၣ်လံ ယလဲၤကူးဘုဒီး ယကူးဘုတဝံၤဒံးနီၤ ယကူးဘုဝံၤတလီၢ်ဒံးလီၤ. အံၤန့ၣ် တၢ်တနွံညါယကကူးဝံၤဒီးလၢအဖးလဲၢ်တလီၢ် ဟဲခီနုာ်ဒီးယကူးဝံၤဒီးတလီၢ်ဒီး ပကဖးဖှိၣ်အီၤ, ယဖးဖှိၣ်ဘုမ့ၢ်ဝံၤ ယဆှၢလီၤဘုမ့ၢ်ဝံၤ ယကလဲၤကီၢ်ချၢတတီၤနီၤ, ယကလဲၤလၢဟီၣ်ကိၤနီၤ, ယကဘၣ်လဲၤလၢဟီၣ်ကိၤဒီးခံနွံ မ့ၢ်ဝံၤဒီးယကဟးက့ၤ, ဘျီတချုးလၢယလဲၤလၢကီၢ်ချၢလၢဟီၣ်ကိၤဒံးဘၣ်ဒီး ယကဆှၢလီၤဟုသးလၢ တၢ်ဂၤတၢ်ဒုးတၢ်ယၤမဲာ်ညါနီၤ, လၢသုးက့ယဲၢ်မ့ၢ်ဂ့ၤ လၢသုးက့ဃုမ့ၢ်ဂ့ၤ, ဒီးလၢတၢ်ဒုးတၢ်ယၤကုၢ်ဒီးကျါဒီး ပကဆှၢကူၣ်လီၢ်လီၤဟုသး ဒ်သိးလၢပလဲၤတၢ်ခံနွံဒီး တၢ်ဘၣ်ယိၣ်ဘၣ်ဘှီသူၣ်အိၣ်တဂ့ၤယါန့ၣ်မ့ၢ်နီၤ. ဟဲဃဲဒီးယဘၣ်သးတဲက့ၤယဖိမုၣ်ဖိခွါ ယမိၢ်ယပၢ်ယပုၢ်ယဝဲၢ်ယခိၣ်ယနၢ် ပှၤကိးဂၤဒဲးလၢဂဲၤကီၢ်သူလ့ၤန့ၣ် ကဘၣ်ဆိၣ်ဂ့ၤနီၤ. စံးဘျုးဒၣ်ဘျီနီၤ, စံးဘျုးက့ၤပှၤသုးမုၢ်သံၣ်ဘိအိၣ်လၢတၢ်မဲာ်ညါ တၢ်ဂၢၢ်တဲတဲလီၤတဲဝဲဒၣ်နီၤ. မုၢ်နၤခါ ဖးဖီမုၢ်နကွၢ်မုၢ်နဆ့ကၤဖိတဘ့ၣ်န့ၣ် ပၢ်ပၢ်ပၢ်တၢ်ဂၢၢ်တဲတဲတဲဝဲဒၣ် လၢဝဲဆ့ကၤတၢ်ဂၢၢ် ဒီပုၢ်ဒီဝဲၢ်ဧၢ ပှၤကညီအကွဲၢ် 20 ညါန့ၣ်နီၤ, သၢလီၤမး, ဆ့ကၤသၢဘ့ၣ်သၢလီၤပှၤတဘ့ၣ်နီၤ, မ့ၢ်အိၣ်ခံဘ့ၣ်သၢပှၤတဘ့ၣ်နီၤ, ပကဟ့ၣ်လီၤပှၤသုးဖိလၢသုးက့တၢ သုးက့ခံ သုးက့သၢ သုးက့လွံၢ် သုးက့ယဲၢ် သုးက့ဃု သုးက့နွံ ဟဲဃဲဒီး PC ဟဲဃဲဒီးကီၢ်သူလ့ၤ Army ဟဲဃဲဒီး DKBA ကိးဒူၣ်ဒဲးမးနီၤ, ပှၤသုးဖိကိးဒူၣ်ဒဲးလၢကကၤဘၣ်ဆ့ကၤလၢလၢနီၤ, ဟဲဃဲဒီးကမံဘၣ်မုာ်မုာ်ကန့ၣ်မးနီၤ, တမ့ၢ်လၢတၢ်ချံကနိးကရၢ်ဖိဟုစ့နၢ်ကနိးယထးထးထး ဆိကမိၣ်မ့ၢ်အိၣ်ဒီးကၢ်အံၤန့ၣ်ဒီး ပသးကညီၤဘၣ်ပဖိမုၣ်ဖိခွါကဲနီၤ, ပကဲအီၤဖိမုၣ်ဖိခွါ ပကဲအီၤပခိၣ်ပနၢ် ပကဲအီၤပမိၢ်ပပၢ်, ပှၤသုးမုၢ်သံၣ်ဘိအိၣ်လၢတၢ်မဲာ်ညါဒီး ပကကွၢ်ထွဲအီၤဂ့ၤထီၣ်န့ၣ် ဒီပုၢ်ဒီဝဲၢ်နီၤ, အံၤန့ၣ်မ့ၢ်ယတၢ်ဘိးဘၣ်သ့ၣ်ညါနီၤ, ဒီးစံးဘျုးက့ၤပှၤဂီၢ်မုၢ်နီၤ, ဘၣ်ဖီမ့ၤဘၣ်ဖီထံ လဲၤတဘိဘျးတဘိ လဲၤတဘိလဲၤထၢထၢနီၤ, ဘၣ်ဂၤတဲအါဒီးဒီးနွံအိၣ်ဘှံးတချုးဘၣ်နီၤ, ဘၣ်နီတမံၤဘၣ်, ယဘၣ်သးတဲဘၣ်ယနီၢ်မ့ၢ်ဂ့ၤ, ယမုၢ်ဂၤမ့ၢ်ဂ့ၤ, ယဖိမုၣ်မ့ၢ်ဂ့ၤ, ယဖိဒိၣ်မ့ၢ်ဂ့ၤ, တဂၤလၢလီၢ်လၢလီၢ်နီၤ, နဲနတီၢ်ဒီးပှၤဒီးဝဲပဆၢလီၤအံၤနၤလီၤ, ညၣ်ဖိဃ့ဧါ မူဂ့ၢ်သၣ်နီၤ, ပှၤအံၤညၣ်ဖိဃ့ဒီဒီကလးပှ့ၤ မူဂ့ၢ်ဒီဒီကလးန့ၣ်နီၤ, လၢတၢ်န့ၣ်အဃိပကတုၤချ့ချ့နီၤ, ကစၢ်ယွၤဆိၣ်ဂ့ၤဆိၣ်ဝါနီၤ, ကန့ၢ်ပကတုၤလီၤလၢကၠီထီ, ဒီးယကထံၣ်လိာ်သးဒီးပှၤခိၣ်ပှၤနၢ်တဂၤဒီး, ဟဲဃဲဒီးခဲမနၤပကတုၤလၢအူကွဲလီၤနီၤ, รองประธานสภา บ๊ายบายเจมอ บ๊ายบาย พ่อหลวง บ๊ายบายเจ สวัสดีครับ เจแว ลุงดี บ๊ายบายเจ โดโน่มอ โดโน่လါ လံတၢ်ဘျုးနီၤ, ကစၢ်ယွၤဆိၣ်ဂ့ၤ လၢတၢ်ယူးယီၣ်ဖးကဲဘၣ်နစုကိးဂၤဒဲး, တၢ်အဲၣ်ဒိးကိးဂၤဒဲး တၢ်ဘျုးနီၤ, สวัสดีครับ အိၣ်ဆူၣ်နီၢ်ကဲဧါ, မုာ်နီၢ်ကဲဧါ, ခးပယီၤဧါ, ခးမုာ်နီၢ်ကဲဧါ. အပုၢ်, အပုၢ်, အမ့ၢ်ဘျါက့ၤခးပယီၤဒီးနီၤ, ဘျါမ့ၢ်ချ့နီၤ, အဆူၣ်သးနီၤ, ခးပယီၤဒီးနီၤ. တၢ်ဘျုးဒိၣ်မးလၢသုကွၢ်ဝဲဒၣ် video ဝဲအံၤန့ၣ်လီၤ. သုကဟ့ၣ်ယၤ thumbs up ဒီးသုကကွဲးလီၤဒၣ်သု comment လၢတၢ်ကတိၤဒိၣ်က့ၤဝဲဒၣ်ပသရၣ်ဒိၣ်လွဲဖီဝဲအံၤ တကးဒံးဘၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဒုးသ့ၣ်နီၣ်ထီၣ်က့ၤပဝဲကိးဒံကိးနီၢ်ဂၤဒဲး မ်ပကအိၣ်မူကဲဒိဂ့ၤသဲးဘၣ် ဒ်သရၣ်ဒိၣ်လွဲဖီအသိးန့ၣ်တက့ၢ်. ဒီးတဘၣ်သးပ့ၤနီၣ် share စ့ၢ်ကီး video ဝဲအံၤတဂ့ၤ ဒီး subscribe လၢ channel ဖီလာ်တက့ၢ်.